ကဲ ဟါလၢအဂ့ၤ ဒီပုၢ်ဒီဝဲၢ်ကိးဂၤဒဲးမ့ၢ်နီၤ, ဂီၤနံၤဟါနၤလၢအဂ့ၤကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲးမ့ၢ်နီၤ. ဒီးတဟါညါအံၤ ပထံၣ်လိာ်သးလၢတၢ်ကစီၣ်တၢ်ဂ့ၢ်တၢ်ကျိၤတခါကဒီးမ့ၢ်နီၤ. တၢ်ကစီၣ်ဒီး အဝဲပမ့ၢ်ကွၢ်လၢဒီပုၢ်ဒီဝဲၢ်တနီၤနီၤဒီးသံကွၢ်ယၤအိၣ်ဒီဒူၣ်မ့ၢ်နီၤ, သံကွၢ်ယၤတၢ်ဂ့ၢ်တၢ်ကျိၤဒီး အဝဲ ဘၣ်ဃးလၢသုးက့လွံၢ်တၢ်ဒုးဒီးသံကွၢ်ယၤက့ၤ. သနာ်က့တၢ်ဂ့ၢ်တခါန့ၣ်ဒ်န့ၣ် ယတလူၤထွဲလၢအဂ့ၢ်ဘၣ်မ့ၢ်နီၤ. အဝဲ ယကွၢ်လၢ page တၢ်ဟဲထီၣ်ဒီးတၢ်ကွဲးလီၤအဂ့ၢ်အကျိၤတလဲၤသးနီတခါဒံးဘၣ်. သနာ်က့ဒီးအိၣ်ဒၣ်လၢ ခံခီခံကပၤလၢ အတ့တၢ်ရဲၣ်တၢ်ကျဲၤလၢခိၣ်နၢ်တကပၤဒီး အဝဲရဲၣ်ကျဲၤဝဲလၢကအိၣ်တဘျုးပတီၢ်နီၤ. ဒီးပကနၣ်လၢ အဝဲဘၣ်ဃးလၢတၢ်ဂ့ၢ်သ့ၣ်တဖၣ်န့ၣ် သုနုာ်လီၤကနၣ်လၢဒီပုၢ်ဒီဝဲၢ်အဂၤသ့ၣ်တဖၣ် channel မ့ၢ်ဂ့ၤ ဒီးအဝဲဒၣ်လၢ Radio Karen န့ၣ် ပာ်ဖျါထီၣ်ဝဲဒၣ်မ့ၢ်နီၤ, တၢ်ဂ့ၢ်တၢ်ကျိၤသ့ၣ်တဖၣ်အိၣ်လီၤဖဲန့ၣ်. ဒီးတၢ်ဂ့ၢ်ခံခါတခါဒ်န့ၣ် လၢမဟါကၢန့ၣ် ယနုာ်လီၤဖးတဘျီမ့ၢ်နီၤ, ယနုာ်လီၤဖးတဘျီဒီး အဝဲတၢ်ဆၢကတီၢ်တအိၣ်လၢၤဘၣ်ဒီး ယတပာ်လီၤလၢၤဘၣ်. ဒီးအဝဲတၢ်ဂ့ၢ်တခါလၢသံကွၢ်ယၤလၢသုးက့တၢပူၤန့ၣ် တၢ်ကဲထီၣ်သးတခါလၢခီဖျိလၢ အဝဲဒၣ်ကမျၢၢ်အကါတခိၣ်မ့ၢ် ဘၣ်တၢ်ထုးဒီးမ့ၣ်ပိၢ်န့ၣ် မ့ၢ်ဧါတမ့ၢ်ဧါမ့ၢ်နီၤ. သနာ်က့ဒီး ယဆိကမိၣ်လၢဒီပုၢ်ဒီဝဲၢ်လၢအဖးတၢ်ကစီၣ်သ့ၣ်တဖၣ်ဒ်န့ၣ် အဝဲန့ၣ်ဘၣ်ဃးတၢ်ဂ့ၢ်ဝီၤဘီရှဲဝဲအိၣ်မ့ၢ်အဂ့ၢ်အကျိၤန့ၣ် သုကသ့ၣ်ညါလံမ့ၢ်နီၤ. သနာ်က့ယကတဲထွဲလၢအဂ့ၢ်မ့ၢ်နီၤ. တၢ်ဂ့ၢ်ခိၣ်တီလၢယအဲၣ်ဒိးတဲတဟါညါအီၤဒ်န့ၣ် အဝဲတၢ်ကစီၣ်န့ၣ်ခံခါ, တၢ်ကစီၣ်န့ၣ်ခံခါန့ၣ် အခီပညီန့ၣ် တၢတခါန့ၣ် အဝဲသုးက့တၢပူၤန့ၣ် တၢ်ဒုးကဲထီၣ် မဟါကၢန့ၣ် တၢ်ဒုးကဲထီၣ်ဒိၣ်ဒိၣ်မုၢ်မုၢ်လီၤ. ဒီးတနံၤညါစ့ၢ်ကီးတၢ်ဒုးကဲထီၣ်, တၢ်ဒုးကဲထီၣ်တဘျီဝဲအံၤန့ၣ် သုးမီၤစိရိၤဒီးသံ လၢပကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA ဒီးသံ ဒီးအဝဲကမျၢၢ်ဒီးသံ, ယကတဲဘၣ်အဝဲန့ၣ်တခါနီၤ, တၢ်ဒုးကဲထီၣ်သးက့ၢ်ဝီၤဒ်လဲၣ်, ဒီးကမျၢၢ်န့ၣ်အသံအတၢ်လီၢ်ဖဲလဲၣ်, ဒီးဘၣ်မနုၤအဃိလၢကမျၢၢ်အံၤဘၣ်သံလဲၣ်, ဒီးလၢ KNLA တပၤန့ၣ် အသံလၢတၢ်ဂ့ၢ်မတၤလဲၣ်နီၤ, အဝဲန့ၣ်တၢ်ဂ့ၢ်တၢ်ကျိၤဒီးတၢ်ကဲထီၣ်သးလီၢ်တခါ, တဲဘၣ်သုဒီးခံခါတခါဒ်န့ၣ် တၢ်ကစီၣ်လၢခံခါတခါဒ်န့ၣ်နီၤ, အဝဲဘၣ်ဃးလၢသုးမီၤစိရိၤ တၢ်ဟဲကွံာ်လီၤမ့ၣ်ပိၢ်သ့ၣ်တဖၣ်လၢ အဝဲဒၣ်ဒူပျၢ်ယၤကီၢ်ရ့ၣ်အပူၤ လၢအဝဲသုးက့ဃု လၢကီးတရံးကီၢ်ဆၣ် လၢကမျၢၢ်ဃ့ၢ်အိၣ် အဝဲဃ့ၢ်အိၣ်ကဒုဝဲအလီၢ်မ့ၢ်နီၤ, လၢမုၢ်ထီၣ်ကလံၤထံး အဝဲကလံၤစိးတပၤ ကလံၤထံးတပၤဖဲန့ၣ်မ့ၢ်နီၤ, ဖဲန့ၣ် အဝဲသ့ၣ်ကွံာ်လီၤဝဲမ့ၣ်ပိၢ်န့ၣ်နီၤ ဘၣ်ဒိဝဲဒၣ်ကမျၢၢ်သၢဂၤ, ဒီးကွံာ်လီၤဝဲဒၣ်လၢမဟါကၢဖးဖီမုၢ်တဝီလံ လၢ 19 သီဖးဖီမုၢ်တဝီ, ဒီးတနံၤညါအသီ 20 စ့ၢ်ကီးန့ၣ် ဂီၤခီန့ၣ် ကွံာ်လီၤဒီးခးလီၤဝဲကျိဖးဒိၣ်တဝီ တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်လီၤ. အဃိန့ၣ် ပကလဲၤဝဲဒၣ်လၢတၢ်ဂ့ၢ်တၢ်ကျိၤဒီးတၢ်ကဲထီၣ်သးမ့ၢ် ဒီပုၢ်ဒီဝဲၢ်မ့ၢ်နီၤ. တၢ်ဂ့ၢ်တၢ်ကျိၤလၢတၢ်ကဲထီၣ်သးအံၤန့ၣ်နီၤ, ဒီးလၢမဟါကၢတတီၤယပာ်ဖျါဝဲဒၣ်ဘၣ်ဃးဝဲလၢတၢ်ခးလိာ်သးကဲထီၣ်န့ၣ်နီၤ, ပှၤနီၤတဲဝဲဒၣ်လၢတမ့ၢ်ဘၣ်, အတမ့ၢ်ဘၣ် အမ့ၢ်လီၤတံၢ်လီၤမ့ၢ်နီၤ, သနာ်က့န့ၣ် ယတအဲၣ်ဒိးကိးထီၣ်ဖျါထီၣ်ခိၣ်နၢ်သ့ၣ်တဖၣ်အမံၤလၢတၢ် အဝဲတၢ်ကစီၣ်ပူၤဒံးဘၣ်. သနာ်က့လၢတၢ်ကစီၣ်တၢ်ကွဲးလီၤသးအဖီခိၣ်ဒီး ခိၣ်နၢ်မံၤသ့ၣ်တဖၣ်မ့ၢ်ဖျါထီၣ်အီၤဒ်ဒီး ပပာ်လီၤအခွဲးယာ်အိၣ်လီၤမ့ၢ်နီၤ. တၢ်ဂ့ၢ်တၢ်ကျိၤန့ၣ် ကဲထီၣ်သးဒ်အံၤနီၤ, လါ February န့ၣ်နီၤ အဝဲ sorry, တၢ်ကဲထီၣ်သးလဲၣ်, တၢ်ကဲထီၣ်သးန့ၣ် မ့ၢ်ဝဲဒၣ်လါ February နီၤ လၢ 19 သီန့ၣ် တနံၤညါဒ်ခီလီၤဝဲလၢအသီ 20 လံ, ဒီးလၢကညီကီၢ်တကပၤဒီး ထီၣ်ဝဲဒၣ်ဆူ 21 သီနံၤလံမ့ၢ်နီၤ. ဒီးကီၢ်သူလ့ၤတၢ်ပၢဟီၣ်ကဝီၤဒူသထူၣ်ကီၢ်ရ့ၣ်မ့ၢ်နီၤ ဘံလ့ကီၢ်ဆၣ် ဒီးသထူၣ်ကီၢ်ဆၣ်အဘၢၣ်စၢၤနီၤ KNLA သုးက့နီၣ်ဂံၢ်တၢတၢ်ပၢဟီၣ်ကဝီၤနီၤ လၢမ့ၢ်ဝဲဒၣ်နီၤ တၢ်ဒုးကဲထီၣ်ဒီးသုးမီၤစိရိၤတဘျီဝဲအံၤ တဲဝဲဒၣ် ဖဲလၢအဝဲမ့ၢ်ဝဲဒၣ်ဘံလ့ကီၢ်ဆၣ်ဒီးသထူၣ်ကီၢ်ဆၣ်တကပၤမ့ၢ်နီၤ မ့ၢ်ဝဲဒၣ် KNLA သုးက့နီၣ်ဂံၢ်တၢသုးရ့ၣ်ခံတၢ်ပၢဟီၣ်ကဝီၤဖဲန့ၣ် တၢ်ဒုးကဲထီၣ်လၢတဘျီဝဲအံၤန့ၣ် သုးမီၤစိရိၤသံဝဲဒၣ်နွံဂၤ ဒီးဘၣ်သံဃုာ်ဝဲဒီးကမျၢၢ်တဂၤ တၢ်ဂ့ၢ်တၢ်ကျိၤအဂ့ၢ်န့ၣ် ဟဲကဲထီၣ်သးဒ်အံၤမ့ၢ်နီၤ. ဘၣ်ဃးတၢ်ဂ့ၢ်အံၤ KNU အပှၤဘၣ်မူဘၣ်ဒါတဖၣ်လၢအဝဲဟူးဂဲၤဝဲဒၣ်လၢ အဝဲဒၣ် ကီၢ်ဆၣ် ကီၢ်ရ့ၣ်ခိၣ်နၢ်သ့ၣ်တဖၣ် လၢအအိၣ်ဟူးဂဲၤဝဲဒၣ်လၢသထူၣ်ကီၢ်ရ့ၣ်တဖၣ်န့ၣ် ပာ်ဖျါထီၣ်ဝဲဒၣ်တၢ်ဂ့ၢ်တၢ်ကျိၤန့ၣ်လီၤ. တၢ်ကဲထီၣ်သးန့ၣ်မ့ၢ်ဝဲဒၣ်ဖဲလါ February 19 သီ 2023 ဂီၤခီ 7 နၣ်ရံၣ် မံးနံး 40 ဒီး 8 နၣ်ရံၣ်အဘၢၣ်စၢၤဖဲန့ၣ်အခါန့ၣ် တဲဝဲဒၣ်နီၤ နီၢ်နီၢ်န့ၣ် တၢ်ဒုးဒုးကဲထီၣ်ဝဲဒၣ်ဖဲ 7 နၣ်ရံၣ် မံးနံး 40 အဆၢကတီၢ်လိၤလိၤလီၤ. ဒီး အဝဲသုးမီၤစိရိၤလၢအအိၣ်ဝဲလၢသထူၣ်ကီၢ်ဝ့ၢ်တကပၤန့ၣ် ကဟဲဃီၤဝဲဒၣ်ဆူဘံလ့ကီၢ် ဘံလ့ဝ့ၢ်တကပၤ ဒီးဟဲနီၣ်ဃီၤဝဲဒၣ်သိလ့ၣ် ပိာ်လီၤကဒီးသးအခံယဲၢ်ခိၣ် ဒ်အပူၤကွံာ်လၢမဟါကၢတဝီတၢ်ကဲထီၣ်သးစ့ၢ်ကီးလီၤ. တၢ်ဟဲပိာ်လီၤသးခံသိလ့ၣ်ယဲၢ်ခိၣ်အံၤန့ၣ် တဲဝဲဒၣ် သိလ့ၣ်လၢဟဲပိာ်လီၤသးခံယဲၢ်ခိၣ်အံၤန့ၣ်နီၤ အဝဲဒၣ် အဝဲမ့ၢ်ဝဲဒၣ်ဟဲဝဲဒၣ်ကျဲတဘိလီၢ်လီၢ်ဖဲဝ့ၢ်တကူၣ်ဒီးမီၣ်လမၠဲၣ်အကျဲမုၢ်ခိၣ်ဖဲဖဲန့ၣ်နီၤ လၢကမၣ်စဲသဝီသီအကပၤဖဲဖဲန့ၣ် ဒီး KNLA သုးက့တၢ သုးရ့ၣ် KNLA သုးက့တၢ သုးရ့ၣ်ခံ သုးဒ့သၢ ဒီးအဝဲဒၣ် PDF အပှၤသ့ၣ်တဖၣ်ပာ်ဖှိၣ်ထီၣ်အသးဒီး လဲၤအိၣ်ခိးထုးဝဲဒၣ်ဒီး အဝဲခီပညီန့ၣ် အဝဲမ့မ့ၢ်လၢ ဘံလ့ပကဖအဖွဲ့မ့ၢ်နီၤ ဘံလ့ပကဖန့ၣ် မ့ၢ်ဝဲဒၣ် ပြည်သူ့ကာကွယ်ရေးအဖွဲ့မ့ၢ်နီၤ ပြည်သူ့ကာကွယ်ရေးအဖွဲ့ ဒီးအဝဲဒၣ်လၢ KNLA သုးရ့ၣ်ခံ သုးဒ့သၢန့ၣ် ဟူးဂဲၤဝဲဒၣ်လၢ အဝဲသထူၣ်ကီၢ်ဆၣ်ဒီး ဘံလ့ကီၢ်ဆၣ်ဘၢၣ်စၢၤဖဲန့ၣ် ဒီးဖဲဖဲန့ၣ် အဝဲသ့ၣ်ပာ်ဖှိၣ်ထီၣ်အသးဒီး လဲၤအိၣ်ခိးခး အဝဲသုးမီၤစိရိၤ တၢ်ဒုးလၢဘျီဝဲအံၤကဒီးန့ၣ်နီၤ တၢ်ထုးဝဲဒၣ်သုးမီၤစိရိၤအသိလ့ၣ်ဒီးမ့ၣ်ပိၢ် ဒီးမီၤစိရိၤအသိလ့ၣ်စ့ၢ်ကီးဟးဂီၤဝဲတနီၤ ဒီးတၢ်ဘၣ်ဒိဘၣ်ထံးတၢ်သံတၢ်ပှၢ် တၢ်ခးလိာ်သးယံၤဝဲဒၣ်ဖဲန့ၣ် 30 မံးနံးစ့ၢ်ကီးဝံၤအလီၢ်ခံ တၢ်သ့ၣ်ညါဘၣ်ဝဲဒၣ်လၢသုးမီၤစိရိၤန့ၣ် သံဝဲဒၣ်ခဲလၢာ်ခဲဆ့န့ၣ်နွံဂၤ ဒီးသုးမီၤစိရိၤသံဝဲဒၣ်နွံဂၤဝံၤဒီး ဖဲန့ၣ်အဆၢကတီၢ်အခါန့ၣ် အဝဲတၢ်ဃိထံက့ၤတၢ်ဂ့ၢ်တၢ်ကျိၤဒီးလၢအကျါန့ၣ် ဖဲတၢ်ထုးမ့ၣ်ပိၢ်အခါန့ၣ် ဘၣ်ဒိဝဲဒီးကမျၢၢ်သိလ့ၣ်တခိၣ် ကမျၢၢ်သိလ့ၣ်တခိၣ်န့ၣ်အိၣ်တီၢ်ဂ့ၤဝဲ ဒီးက ကမျၢၢ်ဝဲန့ၣ်သံဝဲဒၣ်ခီဖျိလၢအဝဲဟဲဝဲဒၣ်ပိာ်လိာ်သးခံဒီး သုးမီၤစိရိၤသိလ့ၣ်, သုးမီၤစိရိၤသိလ့ၣ်သၢခိၣ်ဆူအမဲာ်ညါ, ဒီးအဝဲန့ၣ်မ့ၢ်သိလ့ၣ်လၢအကျါတခိၣ်, အခီပညီန့ၣ် သိလ့ၣ်လၢအကျါတခိၣ်န့ၣ် သုးမီၤစိရိၤသိလ့ၣ်န့ၣ် ဟဲပိာ်လိာ်သးခံ ဖဲပှၤထုးမ့ၢ်ပိၢ်ခါန့ၣ် အဝဲအကါန့ၣ်ဟဲခိၣ်ခံကဒါယဲအံၤ, ခီပညီန့ၣ် သုးမီၤစိရိၤန့ၣ်အိၣ်လၢသထူ ကဟဲလၢဘံလ့, အဝဲန့ၣ်အိၣ်လၢဘံလ့ကဒ်လီၤလၢသထူဒ်န့ၣ် ပိၢ်စၢ်န့ၣ်, ဒီးဖဲန့ၣ်အဆၢကတီၢ်ပှၤထုးဒီးပာ်ဃုာ်ဝဲဒၣ်ကါန့ၣ်, တၢ်ဂ့ၢ်ဝဲန့ၣ်အဖီခိၣ်, ဒီးလၢတၢ်ဂ့ၢ်ဝဲအံၤအဖီခိၣ်န့ၣ် ကမျၢၢ်လၢအသံဝဲဒၣ်တဂၤန့ၣ်အီၤဒ်န့ၣ် အဝဲန့ၣ် အတအိၣ်ဝဲဒၣ်လၢအဝဲသထူကီၢ်ဆၣ်လၢသုးက့တၢတၢ်ပၢဟီၣ်ကဝီၤဘၣ်. ကမျၢၢ်လၢအနီၣ်သိလ့ၣ်တဂၤတီဝဲဒၣ်ဘၣ်ဃးလၢ တၢ်ဖိတၢ်လံၤသိလ့ၣ်လၢအမ့ၢ်ဝဲဒၣ်ကါဖံးကါထြၢး Toyota တခိၣ်, ဒီးအဝဲဒၣ်န့ၣ် အိၣ်ဝဲဒၣ်လၢ စကဲဒဲးတကပၤ ကမျၢၢ်တဂၤအံၤ အိၣ်ဝဲဒၣ်စကဲဒဲးတကပၤ ဒီးအဝဲအိၣ်လၢကၣ်ဘျူးကီၢ်ဆၣ်အပူၤ, ဒီးအဝဲသဝီန့ၣ်မ့ၢ်ဝဲဒၣ် စူတဲၣ် ကိးဒၣ်စူတဲၣ်သဝီ အိၣ်လၢစူတဲၣ်သဝီ အသးနံၣ်န့ၣ်အိၣ်ဝဲဒၣ်34နံၣ် အမံၤမ့ၢ်ဝဲဒၣ်လၢ အဝဲကိးနၣ်မ့ထိ ကိးနၣ်မ့ထိ ဒီးအမံၤခံဖျၢၣ်တဖျၢၣ်န့ၣ် ပှၤကိးလၢဝဲၢ်ကလ့ ထီဘိန့ၣ် အဝဲသံဝဲဖဲန့ၣ်န့ၣ်လီၤ. ဘၣ်ဃးဒီးတၢ်ဂ့ၢ်တၢ်ကျိၤဘျီဝဲအံၤန့ၣ် KNU ပှၤဘၣ်မူဘၣ်ဒါလၢဟူးဂဲၤဝဲဒၣ်လၢသုးက့တၢ ဒူသထူၣ်ကီၢ်ရ့ၣ်တကပၤ စံးတ့ၢ်ဝဲဒၣ်အသိး ဒ်အပူၤကွံာ်ပဘိးဘၣ်ရၤလီၤတ့ၢ်ဝဲအသိး ပှၤထုးထီၣ်တ့ၢ်တၢ်သိၣ်တၢ်သီလံ ဂီၤခီဃုနၣ်ရံၣ် တုၤလၢဟါလီၤခီဃုနၣ်ရံၣ်န့ၣ် ကမျၢၢ်သိလ့ၣ်သ့ၣ်တဖၣ်တဘၣ်လ့လိာ်လၢၤဘၣ်. ဒီးလၢတၢ်ဂ့ၢ်မံးနံးမဲာ်ညါစဲးကဲးသ့ၣ်တဖၣ်တဘၣ်လ့လိာ်လၢၤဘၣ်. လၢတၢ်ဂ့ၢ်ကလုာ်ကလုာ်အဖီခိၣ်မ့ၢ်အိၣ်ဒီးဂ့ၢ်ဂီၢ်အူ တၢ်ဆၢဝဲဆါဆူးတၢ်ဆါဟံၣ်ဒီးကဘၣ်ဒုးကျၢၤစိဝဲဒၣ် ဒီးတၢ်ဂ့ၢ်တၢ်ကျိၤသ့ၣ်တဖၣ်ဆူ KNU ကီၢ်ရ့ၣ်ရူၢ်မ့ၢ်ကီၢ်ရ့ၣ်ပှၤဘၣ်မူဘၣ်ဒါသ့ၣ်တဖၣ်အအိၣ်န့ၣ် တၢ်ထုးထီၣ်ဘိးဘၣ်ပာ်စၢၤဝဲလံာ်ပရၢလံ. ဘၣ်ဆၣ်သနာ်က့ တၢ်ကဲထီၣ်သးဘျီဝဲလၢဟါလီၤခီနွံနၣ်ရံၣ် တကးဒံးဘၣ်ခီပတာ်ဝဲတၢ်ဆၢကတီၢ်ခံနၣ်ရံၣ်တီၢ်ပူၤလၢဃိးနၣ်ရံၣ် မ့ၢ်ဝဲဒၣ်တၢ်ဟံးဝဲဒၣ်တၢ်ခွဲးတၢ်ယာ်တၢ်ဆၢကတီၢ်တၢ်ခိးခးဝဲသုးမီၤစိရိၤသ့ၣ်တဖၣ်လၢ ကဟဲသုးထီၣ်ပှၤဒီးဟဲဆှၢထီၣ်ပှၤလၢကဒိၣ်စိဝဲဒၣ်လၢ ကီၢ်သူလ့ၤတၢ်ပၢဟီၣ်ကဝီၤပူၤဘျီဝဲအံၤအဃိသတးဒီး တဲဝဲဒၣ် လၢတၢ်ထုးမ့ၣ်ပိၢ်ဘျီဝဲအံၤန့ၣ် ကမျၢၢ်ဘၣ်သံဃုာ်လၢတၢ်ဂ့ၢ်ဝဲအံၤန့ၣ် တကဲထီၣ်တၢ်သးမံလၢပဂီၢ်ဘၣ်. ဘၣ်ဆၣ်သနာ်က့ခီဖျိလၢ တပိာ်ထွဲဝဲတၢ်ဂ့ၢ်တၢ်ကျိၤ ဒီးတလူၤပိာ်ထွဲတၢ်ဂ့ၢ်ဘၣ်အဃိဒီး မ့ၢ်တၢ်လၢလီၤသးဘၣ်ဒိစ့ၢ်ကီးန့ၣ်လီၤ. အခီပညီန့ၣ် အဝဲန့ၣ်ရှဲရှဲဖိလီၤမ့ၢ်နီၤ. ဒီးဒ်န့ၣ်အသိးစ့ၢ်ကီး တဲဝဲဒၣ်လၢမုၢ်ဝါထီၣ်တနံၤ ဖဲလါ February အသီ20အနံၤ အဝဲ2023 ဂီၤခီဆၢကတီၢ်န့ၣ် ဝ့ၢ်တကူၣ်ဒီးမၤတလ့ အဝဲဒၣ်သိလ့ၣ်အကျဲမုၢ်ခိၣ်လီၢ်လံၤ လၢကျဲကျဲလီၢ်လံၤတဘိန့ၣ် လၢမ့ၢ်ဝဲဒၣ်ကၠၣ်တခါ လၢကၠီၣ်တခါ ကၠီၣ်တခါဝ့ၢ်ဒီး တဲဝဲဒၣ် ပဲနွဲၣ်ကိ ပဲနွဲၣ်ကိ ပဲနွဲၣ်ကိအဘၢၣ်စၢၤ သိလ့ၣ်ကျဲတိၤစ့ၢ်ကီးန့ၣ် အဝဲဒၣ်ဘၣ်တၢ်ထုးဟးဂီၤမၤဟးဂီၤက့ၤဒီးမ့ၣ်ပိၢ်ခဲလၢာ်ခဲဆ့န့ၣ်လီၤ. ခီဖျိလၢတိၤမ့ၣ်ပိၢ်ကျဲလၢဒါလိာ်သးလၢတိၤဝဲအံၤဟးဂီၤဝဲဒၣ်အဃိ ခီပညီန့ၣ် မ့ၢ်ဝဲဒၣ်ဟီၣ်လာ်တိၤလၢတၢ်ဘၢၣ်ဝဲဒၣ်ထံတၢ်လဲၤထံဘီအကျိၤမ့ၢ်နီၤ. အခီပညီတမ့ၢ်တိၤလၢ အဝဲဖးထီဖးဒိၣ်အံၤမး ခီပညီန့ၣ် ကါကျဲအိၣ်လၢဖီခိၣ် ဒီးဖီလာ်န့ၣ်ယါဒီးထံကလဲၤကန့ၢ်အဂီၢ်ဒီး ပှၤတ့ဝဲလၢတၢ်ဖီလာ်အံၤန့ၣ် ပှၤဘၢၣ်ထံဘီကျိၤတိၤယါန့ၣ် သနာ်က့တၢ်ဖးဟးဂီၤက့ၤဒီးမ့ၣ်ပိၢ်အဃိဒီး ခဲအံၤန့ၣ် ကမျၢၢ်သ့ၣ်တဖၣ်န့ၣ် တန့ၢ်ဝဲခွဲးလၢကဘၣ်လ့လိာ်ဘၣ် ဒီးတၢ်ကးတံာ်ဃာ်ဝဲတုၤခဲအံၤန့ၣ်လီၤ. အဝဲန့ၣ်လၢသုးက့တၢ သုးရ့ၣ်တၢ သုးက့တၢသုးရ့ၣ်ခံလၢဘံလ့ဒီးဖၣ်ကီၢ်ဆၣ်တကပၤ ဒီးတၢ်ပိာ်ထွဲထီၣ်ကဒီးအသးခံ ဒီးမ့မ့ၢ်လၢအဝဲ မ့မ့ၢ်လၢမုၢ်ကီၢ်သုးရ့ၣ်တၢ သုးဒ့ခံ သုးရ့ၣ်ခံ သုးဒ့သၢတကပၤဒ်န့ၣ် တၢ်ဒုးတၢ်ယၤဘျီဝဲန့ၣ် ကမျၢၢ်သံတဂၤ သုးမီၤစိရိၤသံဝဲဒၣ်နွံဂၤ သနာ်က့မ့မ့ၢ်လၢ ကညီဖီၣ်စုကဝဲၤ KNLA တကပၤ တၢ်ဘၣ်ဒိဘၣ်ထံးတအိၣ်ဘၣ်မ့ၢ်နီၤ. ဒီးသနာ်က့န့ၣ် လၢတၢ်ကဲထီၣ်ကဒီးအသး တဲဝဲဒၣ်လၢအသီ21နံၤဃီကဒီးဖဲအံၤ ဒူသထူၣ်ကီၢ်ရ့ၣ်နီၤ ဖၣ်အၣ်ကီၢ်ဆၣ်တကပၤနီၤ အဝဲန့ၣ်လၢဖၣ်အၣ်ကီၢ်ဆၣ်တကပၤမ့ၢ်နီၤ ဒူသထူၣ်ကီၢ်ရ့ၣ် ဖၣ်အၣ်ကီၢ်ဆၣ်နီၤ KNLA သုးက့နီၣ်ဂံၢ်တၢ သုးရ့ၣ်တၢ တၢ်ဒုးကဲထီၣ်ဒီး တၢ်ဒုးကဲထီၣ်ဒီးတၢ်ဒုးဘျီဝဲအံၤ သုးမီၤစိရိၤဒီး KNLA ဘၢၣ်စၢၤ တၢ်သံတၢ်ပှၢ်အိၣ်ထီၣ်ဝဲဒၣ်ခံခီခံကပၤလၢအဂ့ၢ်န့ၣ်လီၤ. တၢ်ကဲထီၣ်သးန့ၣ်မ့ၢ်ဝဲဒၣ်ဒ်လဲၣ်နီၤ တၢ်ကဲထီၣ်သးန့ၣ်မ့ၢ်ဝဲဒၣ်ဒ်အံၤ တဲဝဲဒၣ် တၢ်ကဲထီၣ်သးန့ၣ်မ့ၢ်ဝဲဒၣ်ဖဲလါ February အသီ20 2023 ဂီၤခီအဆၢကတီၢ် တၢ်ဒုးကဲထီၣ်ဝဲဒၣ်ဖဲသထူၣ်ဝ့ၢ်ကျဲဟးထီၣ်ဝ့ၢ်အသီနီၤ လၢကဟဲဃီၤဝဲဒၣ်လၢ အဝဲ ခီပညီလၢ အိၣ်လၢသထူၣ်ကီၢ်ဆၣ်တကပၤန့ၣ် လၢကဟဲဝဲဒၣ်လၢအဝဲ ဖၣ်အၣ်ကီၢ်ဆၣ်န့ၣ် အဝဲကျဲဟးထီၣ်သီနီၤ လၢအမ့ၢ်ဝဲဒၣ် ကျဲဟးထီၣ် သထူၣ်ဝ့ၢ်ကျဲဟးထီၣ် လၢဝ့ၢ်အသီသ့ၣ်တဖၣ်လၢအမ့ၢ်ဝဲဒၣ် ကၠၢပၢ်က့ၣ် ကိးဒၣ်လၢကၠၢပၢ်က့ၣ်ဒီး တဲဝဲဒၣ်အဘၢၣ်စၢၤ လၢ သုဝနဝတံ သုဝနဝတံဝ့ၢ်သီနီၤ ကိးဒၣ်သုဝနဝတံအဝ့ၢ်သီ ဒီးကၠၢပၢ်အဘၢၣ်စၢၤ လၢအအိၣ်ဝဲဒၣ်လွံၢ်မံၤလးတၢၣ်ဖဲဖဲန့ၣ် တၢၣ်အိၣ်ဝဲဒၣ်လွံၢ်မံၤလးအကပၤန့ၣ် တဲဝဲဒၣ် KNLA သုးရ့ၣ်တၢ သုးဒ့တၢ ဒီး PDF အပှၤသ့ၣ်တဖၣ် ဘၣ်သဂၢၢ်ဒီးသုးမီၤစိရိၤပၢၤကီၢ်သုးပာ်ဖှိၣ်တကပၤ ခီပညီလၢတပၤန့ၣ် KNLA ဒီး PDF လၢတပၤန့ၣ် သုးမီၤစိရိၤဒီးပၢၤကီၢ် တၢ်ဘၣ်သဂၢၢ်တၢ်ခးလိာ်သးဘျီဝဲအံၤ ထံၣ်လိာ်သးမဲာ်တဘျီဃီဒီး မ့ၢ်ဝဲဒၣ်တဲဝဲဒၣ် ဂီၤခီ ကဘၣ်ဖဲတၢ်ကံၤသူအဆၢကတီၢ်ဖဲဖဲန့ၣ် တဲဝဲဒၣ်ထံၣ်လိာ်သးန့ၣ် ခီၣ်ယီၢ်ကအိၣ်ဝဲဒၣ် 20ခီၣ်ယီၢ် ခီပညီန့ၣ် အခါ20လီၤမ့ၢ်နီၤ အခါ20န့ၣ် ပကတဲယၤလဲၣ် လီၤလီၤဝဲဒၣ် ပှၤထူဘီလိကိတၢၣ်န့ၣ်မ့ၢ် ကိတၢၣ်န့ၣ် အိၣ်12ခီၣ်ယီၢ်နီၤ 12ခီၣ်ယီၢ်န့ၣ် ဆံခံကီၢ်ယီၤခါဆ့နီၣ်လီၤ ကအိၣ်ဝဲဒၣ်ကူတၢၣ်ခံတၢၣ်အဂီၢ်လီၤ ဘိဘိလီၤမ့ၢ်နီၤ. ဖဲန့ၣ်ဒီးတဲဝဲဒၣ် နၤထံၣ်လိာ်သး ယၤထံၣ်လိာ်သး နၤခးယၤခးလိာ်သးလီၤ. တၢ်ခးလိာ်သးဘျီဝဲအံၤ ခးလိာ်သးဝံၤဒီး နၤထုး နၤဂုာ်ခံ ယၤဂုာ်ခံလီၤ. ဒီး အဝဲဒၣ် အိၣ်ဝဲဒၣ်ထဲ 20 ကီၢ်ယီၤ နၤဂုာ်ခံ ယၤဂုာ်ခံ ခံကပၤလၢာ် တၢ်ခးလိာ်သးဘျီဝဲအံၤန့ၣ် မ့မ့ၢ်လၢ KNLA တကပၤန့ၣ် သံဝဲဒၣ်တဂၤ, ဒီးဘၣ်ဒိဝဲဒၣ်ခံဂၤ, ဒီးပၣ်ဃုာ်ဝဲဒီးဝံစိာ်တီဆၢအပှၤတဂၤ, ခဲလၢာ်ခဲဆ့န့ၣ် ဘၣ်သံတဂၤ ဘၣ်ဒိဝဲခံဂၤ, ဒီး ဘၣ်ဃးဒီးတၢ်ဂ့ၢ်တၢ်ကျိၤဝဲအံၤန့ၣ် မ့မ့ၢ်လၢသုးမီၤစိရိၤတကပၤဒီး တၢ်တသ့ၣ်ညါဝဲလီၤတံၢ်လီၤဆဲးဒံးဘၣ် သံထဲလဲၣ်ဘၣ်ဒိထဲလဲၣ် မ့ၢ်ဒၣ်တၢ်ကဲထီၣ်သးဖဲအသီ 20 နံၤအဃိ KNLA တကပၤသံတဂၤ ဘၣ်ဒိဝဲခံဂၤ, ဒီးဘၣ်ဃးတၢ်ဂ့ၢ်ဝဲအံၤန့ၣ် KNLA သုးရ့ၣ် 1 တကပၤ ပှၤလၢပကသ့ၣ်ညါဝဲဒၣ်မး သုးရ့ၣ် 1 သုးရ့ၣ် 1 အခိၣ်လၢအမ့ၢ်သုးခိၣ်ယဲၢ်မ့ၢ်ပဲာ် နီၢ်ကစၢ်ပာ်ဖျါထီၣ်ဝဲဒီး KNU ပှၤဘၣ်မူဘၣ်ဒါလၢဟူးဂဲၤဝဲဒၣ်လၢ ဒူသထူၣ်ကီၢ်ရ့ၣ် ပၣ်စၢၣ်ပာ်ဂၢၢ်ပာ်ကျၢၤဝဲဘၣ်ဃးတၢ်ဂ့ၢ်တၢ်ကျိၤအဝဲအံၤန့ၣ်လီၤ. အဝဲန့ၣ်တၢ်ကစီၣ်လၢကဲထီၣ်သးလၢသုးက့ 1 တၢ်ဒုးကဲထီၣ်ကိးမုၢ်နံၤဒဲးလီၤ စဲးပြဲးတၢ်ဒုးန့ၣ် ကဲထီၣ်လၢမဟါက စဲးတဲာ် တၢ်တလါပူၤ တၢ်တလါညါအပူၤန့ၣ် စဲးတဲာ်သးသၢဂီၢ်လွံၢ်ဂီၢ်လံမ့ၢ်နီၤ ကဲထီၣ်လွံၢ်ဂီၢ်လံ တၢ်ဒုးစဲးပြဲးဒ်အံၤမ့ၢ်နီၤ. မ့မ့ၢ်တၢ်ဂီၤမူဒီး ယတပာ်အီၤန့ၢ်သုလၢၤဘၣ်ဒီပုၢ်ဒီဝဲၢ်မ့ၢ်နီၤ ဘၣ်မနုၤအဃိလဲၣ် အဝဲ အိၣ်ဖဲန့ၣ်ဒီးတၢ်သီၣ်တၢ်သဲန့ၣ်ဟီဒီး မ့ၢ်ပာ်လီၤဟီဒ်န့ၣ် အဝဲ လၢ YouTube န့ၣ် အဝဲတဟ့ၣ်ဝဲဒၣ် policy ခွဲးယာ် ဘၣ်မနုၤအဃိလဲၣ် အိၣ်ဒီးတၢ်ဂၤတံၢ်ဂၤစီ သနာ်က့တၢ်ဂီၤတဆံးက့ပာ်လီၤန့ၢ်သုလီၤမ့ၢ်နီၤ. ဒီး တၢ်ကစီၣ်ပိာ်ထွဲထီၣ်ကဒီးအခံမ့ၢ်နီၤ ဘၣ်ဃးဒီးတၢ်ဂ့ၢ်လၢသုးက့ 1 ခါန့ၣ်န့ၣ် ဒီပုၢ်ဒီဝဲၢ်တနီၤသုမ့ၢ်နုာ်လီၤဖးဝဲဒၣ်တၢ်ကစီၣ်ဒီဒူၣ်ကဟးထီၣ်မ့ၢ်နီၤ ဒီးယဆိကမိၣ်ဒီပုၢ်ဒီဝဲၢ်လၢအိၣ်လၢသုးက့ 1 သ့ၣ်တဖၣ်စ့ၢ်ကီးဒီး ကသ့ၣ်ညါဝဲတၢ်ဂ့ၢ်တၢ်ကျိၤဝဲလီၤ. ဒီးလၢတၢ်ကစီၣ်တနံၤဟဲလၢအဝဲတၢ်ဘၢၣ်စၢၤဝဲဒီး မ့မ့ၢ်ဒီပုၢ်ဒီဝဲၢ်လၢအိၣ်လၢအဘူးသ့ၣ်တဖၣ်ဒီး ကသ့ၣ်ညါထွဲဝဲတၢ်ဂ့ၢ်လၢအါတက့ၢ်လီၤမ့ၢ်နီၤ. ဒီးအဝဲအဃိန့ၣ် ပကလဲၤကဒီးဝဲတၢ်ကစီၣ်လၢခံဂၤတခါမ့ၢ်နီၤ. တၢ်ကစီၣ်ခံဂၤတခါန့ၣ် ကဲထီၣ်သးဒ်န့ၣ် ဘၣ်တၢ်ကွဲးလီၤဝဲတနံၤညါ ဖဲလါ February အသီ 22 2022 အနံၤ မုၢ်မီၢ်သး တၢ်ကစီၣ်ပာ်ဖျါထီၣ်အံၤဝဲတၢ်ဂ့ၢ်တၢ်ကျိၤ ကီၢ်သူလ့ၤတၢ်ပၢဟီၣ်ကဝီၤဒူပျၢ်ယၤကီၢ်ရ့ၣ် ကီးတရံးကီၢ်ဆၣ်အပူၤ လၢအမ့ၢ်ဝဲ KNLA သုးက့နီၣ်ဂံၢ် 6 တၢ်ပၢဟီၣ်ကဝီၤအံၤန့ၣ် KNLA သုးက့နီၣ်ဂံၢ် 6 အပူၤ ဒူပျၢ်ယၤကီၢ်ရ့ၣ် KNU ပှၤဘၣ်မူဘၣ်ဒါသ့ၣ်တဖၣ် ဒီး နဲၣ်ရွဲၣ်တဖၣ် ပာ်ဂၢၢ်ပာ်ကျၢၤဒီးပာ်ဖျါထီၣ်က့ၤဝဲတၢ်ဂ့ၢ်သ့ၣ်တဖၣ်ဒုးဖျါထီၣ်က့ၤဝဲဒၣ်န့ၣ်လီၤ. သုးမီၤစိရိၤ ဟဲကွံာ်လီၤဝဲဒၣ်မ့ၣ်ပိၢ်ဒီကဘီယူၤ လၢကမျၢၢ်လၢအဃ့ၢ်အိၣ်ကဒုဝဲဒၣ်အလီၢ်ကျဲသ့ၣ်တဖၣ်အလီၢ် ဖဲကီးတရံး တဲဝဲဒၣ်ကလံၤထံးတကပၤ ကီးတရံးဝ့ၢ်ကလံၤထံးတကပၤ ကပၤန့ၣ် အဝဲကမျၢၢ်လၢအဃ့ၢ်အိၣ်ကမူဝဲဒၣ်ဖဲန့ၣ် လၢစံၣ်ဝဲဒၣ်တၢ်ဒုးနီၤ ကဲဝဲဒၣ်ကဒီးပတဲလၢပှၤဒိဂၤသဲးအလီၢ်တတီၤန့ၣ် လၢပှၢ်လၢ်ကျါဖဲန့ၣ် သုးမီၤစိရိၤတၢ်ကွံာ်လီၤမ့ၣ်ပိၢ်ဝဲအံၤန့ၣ် ကမျၢၢ်ဘၣ်ဒိဝဲဒၣ်သၢဂၤအဂ့ၢ်န့ၣ်လီၤ. တၢ်ကဲထီၣ်သးန့ၣ်မ့ၢ်ဝဲဒၣ်ဖဲလါ February 19 သီ 2023 ကဘၣ်ဝဲဒၣ်ဖဲလါ February 19 သီ မုၢ်နၤယူၤဖးဖီမုၢ် 12 နၣ်ရံၣ်အဆၢကတီၢ် ကခီဃီၤဝဲဒၣ်ဆူလါ February အဝဲအသီ 20 ဘၢၣ်စၢၤဖဲန့ၣ်အဆၢကတီၢ်အခါန့ၣ် သုးမီၤစိရိၤတၢ်ဟဲတၢၤလီၤမ့ၣ်ပိၢ်ဘျီဝဲအံၤ အဝဲတမ့ၢ်လၢတၢ်ဒုးတၢ်ယၤတၢ်ကဲထီၣ်သးအိၣ်ဝဲဒၣ်လၢ ကညီဖီၣ်စုကဝဲၤသ့ၣ်တဖၣ်အဘၢၣ်စၢၤဒီးသုးမီၤစိရိၤအဘၢၣ်စၢၤတၢ်တအိၣ်နီတမံၤဒံးဘၣ်. ကဲထီၣ်ဝဲဒၣ်လၢသုးမီၤစိရိၤတၢ်ဟဲကွံာ်လီၤမ့ၣ်ပိၢ်လိၤလိၤဆူကမျၢၢ်အကျါန့ၣ် မ့ၢ်ဝဲဒၣ်တၢ်ဂ့ၢ်တၢ်ကျိၤဝဲအံၤန့ၣ် ဟီၣ်ကဝီၤပှၤအိၣ်ထူလံၤဖဲန့ၣ်သ့ၣ်တဖၣ်ဒီးပှၤဖဲန့ၣ်တဖၣ်ပာ်ဂၢၢ်ပာ်ကျၢၤဒီးစံးဘၣ်ဝဲတၢ်ကစီၣ်ဝဲဒီး KNU ပှၤဘၣ်မူဘၣ်ဒါသ့ၣ်တဖၣ်လၢအဟူးဂဲၤဝဲဒၣ်လၢ ဒူပျၢ်ယၤကီၢ်ရ့ၣ်စ့ၢ်ကီးစံးဝဲဒၣ်ဒ်န့ၣ်အဂ့ၢ်န့ၣ်လီၤ. သုးမီၤစိရိၤတၢ်ဟဲတၢၤလီၤမ့ၣ်ပိၢ်အဘျီဝဲအံၤန့ၣ် တဲဝဲဒၣ် ဘၣ်ဒိဝဲဒၣ်ကမျၢၢ်သၢဂၤလၢအမ့ၢ်ဝဲဒၣ် အဝဲပိာ်မုၣ်ခံဂၤ ဒီးပိာ်ခွါတဂၤ, ပှၤတၢတဂၤန့ၣ် အမ့ၢ်ဝဲဒၣ် ပိာ်မုၣ်လၢအမ့ၢ်ဝဲဒၣ် နီၢ်နၤဒၤဝ့, နီၢ်နၤဒၤဝ့န့ၣ် အိၣ် 14 နံၣ်, ဒီးနီၢ်နီၢ်လၣ်ထိဝဲဒၣ်နီၤ အသးနံၣ်အိၣ် 36 နံၣ်, နီၢ်နီၢ်လၣ်ထွ့ sorry နီၤ နီၢ်နီၢ်လၣ်ထွ့နီၤ အသးနံၣ်အိၣ်ဝဲဒၣ် အဝဲ နီၢ်နီၢ်လၣ်ထွ့ နီၢ်နီၢ်လၣ်ထွ့လီၤကွဲးဒ်န့ၣ်မ့ၢ်နီၤ သးနံၣ်အိၣ် 36 နံၣ်, ဒီးစီၤဖါတဒး, စီၤဖါတဒးန့ၣ် အိၣ်ဝဲဒၣ် 44 နံၣ်, ဒီးပှၤသၢဂၤအံၤန့ၣ် ဘၣ်ဒိဝဲဒၣ်ဒိၣ်ဒိၣ်မုၢ်မုၢ်စ့ၢ်ကီးန့ၣ်လီၤ. ဘၣ်ဆၣ်သနာ်က့လၢတၢ်ကလဲၤကူစါအီၤဆူတၢ်ဆါဟံၣ်ယါဘျါတၢ်အလီၢ်န့ၣ် တၢ်တကွဲးဝဲအဂ့ၢ်အကျိၤဒံးဘၣ်, မ့ၢ်ဒၣ်ပှၤဃ့ၢ်မှံအိၣ်ကဒုအဃိသတးန့ၣ်လီၤ. ဒီးတနံၤ ဒီးလၢခံတနံၤကဒီးမ့ၢ်နီၤ ဖဲလါ February အသီ 20 တနံၤညါအံၤန့ၣ် 2023 ဂီၤခီ 9 နၣ်ရံၣ် 44 မံးနံး ဒီးဂီၤခီ 9 နၣ်ရံၣ် 47 မံးနံး အခီပညီန့ၣ် တၢ်ဘၢၣ်စၢၤန့ၣ် အိၣ်ဝဲဒၣ် 4, 5, 6, 7 မံးနံးလီၤမ့ၢ်နီၤ 44 ဒီး 47 မံးနံးအဘၢၣ်စၢၤဖဲန့ၣ် သုးမီၤစိရိၤ ကဘီယူၤဒုးသုး ဟဲကွံာ်လီၤကဒီးမ့ၣ်ပိၢ်ကဒီးတဘျီကဒီးန့ၣ်လီၤ. တၢ်ဟဲကွံာ်လီၤကဒီးမ့ၣ်ပိၢ်ဘျီဝဲအံၤ တကးဘၣ်အမဲာ်ညါန့ၣ် သုးမီၤစိရိၤလၢ ကျိဖးဒိၣ်ဝဲၤကျိၤလၢအိၣ်ဆီလီၤသးလၢကီးတရံးကီၢ်ဆၣ်ဟီၣ်ကဝီၤသ့ၣ်တဖၣ်တၢ်လီၢ်အါတီၤ လၢဒူပျၢ်ယၤကီၢ်ရ့ၣ် လၢတဘူးတယံၤဒီးကီးတရံးဝ့ၢ်သ့ၣ်တဖၣ် ခးလီၤစ့ၢ်ကီးဝဲကျိဖးဒိၣ် ဂီၢ်မုၢ်ဂီၢ်ပၤဆူပှၤဃ့ၢ်မှံကဒုအလီၢ်ကျဲသ့ၣ်တဖၣ်စ့ၢ်ကီးန့ၣ်လီၤ. ဒီးတၢ်သံတၢ်ပှၢ်ဒီးတၢ်ဘၣ်ဒိဘၣ်ထံးလၢ ပိာ်ထွဲထီၣ်ကဒီးအသးအခံန့ၣ် တၢ်တသ့ၣ်ညါလီၤတံၢ်ဝဲဒံးဘၣ်န့ၣ် မ့ၢ်ဝဲဒၣ် ဒူပျၢ်ယၤကီၢ်ရ့ၣ် KNLA သုးက့နီၣ်ဂံၢ် 6 KNU ပှၤမူဘၣ်ဒါသ့ၣ်တဖၣ်လၢ ဖဲန့ၣ်ပတံထီၣ်ဝဲဒၣ်တၢ်ဂ့ၢ်တၢ်ကျိၤဒီးပာ်ဂၢၢ်ပာ်ကျၢၤဝဲဒၣ်ဖဲလါ February အသီ 20 အနံၤန့ၣ်လီၤ. တၢ်ကခိထံကဒါက့ၤဝဲတၢ်ဂ့ၢ်တၢ်ကျိၤသ့ၣ်တဖၣ်လီၤတံၢ်လီၤဆဲးလၢတၢ်ကဲထီၣ်ကဒီးအသးန့ၣ်လီၤ. ဒီး ပမ့ၢ်ကွၢ်လၢ မ့မ့ၢ်လၢသုးက့ 3 နာ်က့ယါလဲာ်လိၤလီၤ. သုးက့ 3 နာ်က့သ့ၣ်န့ၣ် ခးလီၤဝဲလၢကမျၢၢ်ကလီၤကရူၢ်လီၤကရဲ, သုးက့ 5 နာ်က့န့ၣ် လီၤကရူၢ်လီၤကရဲ ခးဝဲ, ဒီး ဒီးတၢ်ဂ့ၢ်လၢကတဲထွဲက့ၤလၢအလီၢ်ခံအီၤဒုန့ၣ် အိၣ်ဒၣ်ဒ်အံၤမ့ၢ် ဒီပုၢ်ဒီဝဲၢ်မ့ၢ်နီၤ. အခဲအံၤဒုးပသ့ၣ်ညါဘၣ်ဝဲဒၣ်လၢ အဝဲဒၣ် KNU ခိၣ်နၢ်သ့ၣ်တဖၣ်ဒုးတနီၤဒုးမၤဝဲဒၣ်တၢ်ဃုထၢလၢ online လံ. သနာ်က့တၢ်ဃုထၢအံၤန့ၣ် အဂ့ၢ်အကျိၤလဲၤသးဒ်လဲၣ် တလဲၤသးဒ်လဲၣ်ဒုး တၢ်တဒုးသ့ၣ်ညါဝဲစုထံဖိကီၢ်ဖိကမျၢၢ်လၢပှဲၤဘၣ်. ဒီးအဝဲသ့ၣ်ကနီၣ်ကစၢ်ဆၢတဲာ်ဝဲဒီးဃုထၢဝဲလီၤ. အသနာ်က့န့ၣ် တၢ်လၢပဒိးန့ၢ်ဘၣ်နၢ်ဟူဒီးပသ့ၣ်ညါဝဲအသိးန့ၣ် ဘၣ်တဘၣ်န့ၣ် ပၣ်အဝဲပှၤလၢခိၣ်နၢ်လီၢ်လံၤတဖၣ်န့ၣ် ပၣ်ဃုာ်ကဒါဝဲမ့ၢ်နီၤ. အဃိန့ၣ် တၢ်တကဲထီၣ်ဝဲတၢ်သးမံအီၤအိၣ်လၢသ့ၣ်ကဒဲဒဲကျါ သနာ်က့ဒီးတၢ်ဂ့ၢ်တၢ်ကျိၤ မ့ၢ်ဟဲထီၣ်ကဒီးအသးခဲကမၣ်ဒီး အဝဲကလဲၤသးန့ၣ်လီၤမ့ၢ်နီၤ. ဒီးတၢ်ကစီၣ်ခံမံၤတမံၤလၢ တၢ်ကစီၣ်လီၢ်ခံကတၢၢ်တခါလၢတၢ်ကစီၣ်လၢဟဲဃုထီၣ်ဝဲခဲတခါမ့ၢ်နီၤ. အဝဲအီၤဒ်န့ၣ် ကမ့ၢ်ဝဲဒၣ်တၢ်လၢပကဘၣ်တဲဆိပာ်စၢၤ သနာ်က့န့ၣ် အလီၤတံၢ်တလီၤတံၢ်အိၣ်ထဲလဲၣ်အီၤဒ်န့ၣ် ကတဲပၠးဒီပုၢ်ဒီဝဲၢ်မ့ၢ်နီၤ. အခဲသုးမီၤစိရိၤန့ၣ် ကရၢကရိထီၣ်ကဒီးဝဲဒၣ် အဝဲဒၣ်ခိၣ်နၢ်အသီတဖု, ကညီခိၣ်နၢ်တဖုတဲဝဲဒၣ်နီၤ ပၣ်ဃုာ်ဝဲဒၣ် ပှၤထံဂုၤကီၢ်ဂၤ ထံချၢကီၢ်ချၢခိၣ်နၢ်တနီၤ, ဒီးအဝဲသ့ၣ်န့ၣ် အဝဲသ့ၣ်န့ၣ် တဲဝဲဒၣ် မ့ၢ်ပှၤလၢ အဝဲပကတဲလဲၣ် တစဲးဝဲဒၣ် ကညီတၢ်ပၢၢ်ဆၢကရူၢ်စ့ၢ်ကီးဘၣ်မ့ၢ်နီၤ. ဒီးပှၤသ့ၣ်တဖၣ်အံၤန့ၣ် တဲဝဲဒၣ် ယတကိးဖျါမံၤသၣ်ဒံးဘၣ်နီၤ အဝဲသ့ၣ်အိၣ်ဒီးတၢ်ရဲၣ်တၢ်ကျဲၤတခါလၢ အသ့ၣ်ကလဲၤပတံထီၣ်ဝဲဒၣ်တၢ်ဂ့ၢ်တၢ်ကျိၤဘၣ်ဃးဝဲဒၣ်လၢ White House မ့ၢ်နီၤ လၢ White House လၢပသ့ၣ်ညါဝဲဒၣ်လၢအမဲရကၤကီၢ်စဲၣ် အမဲရကၤဟံၣ်ဝါန့ၣ် ကပတံထီၣ်ဝဲတၢ်ဂ့ၢ်တၢ်ကျိၤန့ၣ် ကပာ်ထွဲပာ်ဃာ်ဝဲဒၣ်ဘၣ်ဃးဒီး ကပၣ်ဃုာ်ဝဲဒၣ်ဒီး အဝဲ KNLA ခိၣ်နၢ်သ့ၣ်တဖၣ်မ့ၢ်ဂ့ၤ ပှၤဖီၣ်စုကဝဲၤခိၣ်နၢ်သ့ၣ်တဖၣ် လၢကပၣ်ဃုာ်စ့ၢ်ကီးဝဲဒၣ်ဒီးဖုဘီအမံၤသၣ်နီၤ သီဘၣ်ယဲန့ၣ် ဒီးကပတံထီၣ်ဝဲတၢ်ဂ့ၢ်န့ၣ် ကပာ်ပနီၣ်ဝဲဒၣ်လၢပှၤသ့ၣ်တဖၣ်အံၤမ့ၢ်ပှၤလၢ အမၤတၢထီၣ်တၢလီၤတၢ်လၢကီၢ်ဆၢဒီး ဝဲကူၣ်လဲၤမၤကၤဝဲကသံၣ်မူၤဘှီး အဃိသတးန့ၣ် မ့ၢ်ဝဲဒၣ်မီၤစိရိၤကရၢကရိထီၣ်ဝဲဒၣ်ပှၤတဖုတယံာ်ဘၣ်န့ၣ် အဝဲသ့ၣ်အိၣ်ဒီးတၢ်ရဲၣ်တၢ်ကျဲၤဒ်အံၤ အိၣ်ဝဲဒၣ်စ့ၢ်ကီး အိၣ်ဒီးတၢ်တၢပီၣ်သကိးအသးန့ၣ် ဒိးန့ၢ်ဘၣ်စိလၢတၢ်ကစီၣ်လၢဟဲလၢကလံၤကျါလီၤ. ဘၣ်ဆၣ်သနာ်က့န့ၣ် အဂ့ၢ်အကျိၤလၢကလဲၤကဒီးသးထဲလဲၣ် ကလဲၤကမၤသးဒ်လဲၣ်အီၤဒ်န့ၣ် ပကအိၣ်ခိးကွၢ်စးတၢ်ဂ့ၢ်တၢ်ကျိၤသ့ၣ်တဖၣ်မ့ၢ်နီၤ. သနာ်က့န့ၣ် အဝဲသ့ၣ်ကလဲၤဧါတလဲၤဧါ ပကကွၢ်စးဒ်လီၤတံၢ် မ့ၢ်လဲၤန့ၣ် အဆၢကဖျါထီၣ်ဖဲန့ၣ် သုကသ့ၣ်ညါထွဲတၢ်ဂ့ၢ်ဝဲအံၤလီၤမ့ၢ်နီၤ. တၢ်ဘျုးကိးဂၤဒဲး ဒီပုၢ်ဒီဝဲၢ်အိၣ်ဆူၣ်အိၣ်ချ့ကိးဂၤဒဲးမ့ၢ်နီၤ. အဃိသတးဒီး အဝဲ ပှၤလၢကမၤတၢ်ဒ်န့ၣ်သ့ၣ်တဖၣ်န့ၣ် ကသ့ၣ်ညါလီၤအသးလီၤမ့ၢ်နီၤ. အဃိသတးန့ၣ် အဝဲတၢ်ကူၣ်ထီၣ်ဖးထီၣ်ပကညီဖိန့ၣ် လၢကျဲဘိဘိကလုာ်လုာ်န့ၣ်လီၤ. အဃိသတးန့ၣ် ဒီပုၢ်ဒီဝဲၢ်တဟါညါ တၢ်ကစီၣ်ဒုးကမ့ၢ်ဒၣ်ထဲအံၤလီၤ. အဝဲဒၣ်မ့ၢ်ဒီးတၢ်ဂ့ၢ်တၢ်ကျိၤခံခါ လၢပပာ်ဂၢၢ်ပာ်ကျၢၤလီၤတံၢ်လီၤဆဲးသ့န့ၣ် မ့ၢ်ဝဲဒၣ်လၢ သုးက့တၢတၢ်ကစီၣ်ဒီးသုးက့ဃုတၢ်ကစီၣ်တခါ, ဒီးအဝဲဒၣ် မ့မ့ၢ်လၢတၢ်ဃုထၢတခါမ့ၢ်နီၤ, ဒီးအဝဲသ့ၣ်မၤဝဲတၢ်ဃုထၢလၢ online ဝံၤတခါလီၤတံၢ်လံ. သနာ်က့မ့ၢ်တၢ်ကစီၣ်လၢတၢ်ကမၤဝဲဒၣ်ဘၣ်ဃးလၢတၢ်ကူၣ်သရံးပှၤပှၤကလုာ်ခိၣ်နၢ်မ့ၢ်ဂ့ၤ, ပှၤဖီၣ်စုကဝဲၤခိၣ်နၢ်သ့ၣ်တဖၣ်လၢတၢ်ဟူးတၢ်ဂဲၤလၢ မီၤစိရိၤကပတံထီၣ်ဝဲတခါအံၤန့ၣ် ဘၣ်မနုၤအဃိလဲၣ် ပဒုးပလီၢ်ဆိပာ်စၢၤ ဆိပသးဒီးအဝဲကသ့ၣ်ညါထွဲ ဆိပာ်စၢၤမ့ၢ်နီၤ. သုးမီၤစိရိၤတၢ်ရဲၣ်တၢ်ကျဲၤဒုးအိၣ်လီၤတံၢ်လီၤ. ကမၤဝဲဒ်န့ၣ်ဒုးမ့ၢ်လံ မ့တမ့ၢ်ဝဲန့ၣ်တဟူထီၣ်ဘၣ်. ဒီးတၢ်ဂ့ၢ်ဝဲန့ၣ် ပကစဲးကဒီးကနၣ်ဒီး မ့ၢ်လီၤတူၢ်လီၤဆီန့ၣ် ကပာ်ဖျါဒီပုၢ်ဒီဝဲၢ်န့ၣ်လီၤ. အဝဲတဟါညါဒုးမ့ၢ်ဒၣ်ထဲလီၤ. ဂီၤနံၤဟါနၤလၢအဂ့ၤ အိၣ်ဆူၣ်အိၣ်ချ့ကိးဂၤဒဲး ဒီပုၢ်ဒီဝဲၢ်မ့ၢ်နီၤ. မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ် လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသုကဖံးကမၤသုထီဘိန့ၣ် မ့ၢ်တၢ်ဆၢဂ့ၤသုအါလီၤ. အဃိသတးဒီပုၢ်ဒီဝဲၢ်လၢဆီၣ်ထွဲမၤစၢၤပှၤကလုာ်မ့ၢ်ဂ့ၤ, ဟူးဂဲၤသကိးသးပှၤကလုာ်မ့ၢ်ဂ့ၤ, တၢ်တဖၣ်လၢကကဲထီၣ်သးအကံၢ်အစီလီၤတံၢ်တလီၤတံၢ်န့ၣ် မ်ပကဃိထံသကိးတၢ်ခဲအံၤ, ခဲအံၤန့ၣ် ပကတဲလၢတၢ်အမ့ၢ်ဒီးတၢ်တမ့ၢ်ဘၣ်န့ၣ် အတဃဲၤလီၤအသးအဃိသတးဒီးန့ၣ် မ့ၢ်တၢ်ဂ့ၢ်ကီလၢပပှၤကလုာ် အဝဲကညီဖိသ့ၣ်တဖၣ်အဂီၢ်မ့ၢ်နီၤ. ခီပညီန့ၣ် ပပှၤကလုာ်ခိၣ်နၢ်သ့ၣ်တဖၣ်လၢအပူၤကွံာ်န့ၣ် ကွဲးတ့ၢ်စံၣ်စိၤတဲစိၤလၢစု, ဒီးခိၣ်နၢ်လၢထီၣ်အံၤလၢခံသ့ၣ်တဖၣ် ခဲလၢာ် ပမ့ၢ်တဲတၢ်ကတိၤလၢာ်န့ၣ် တမ့ၢ်ထဲတဖုတဂိာ်ဘၣ်. ကိးဒူၣ်ဒဲးဃၣ်ဃၣ်န့ၣ် ကွဲးက့ၤတၢ်စံၣ်စိၤတဲစိၤလၢခီၣ်အဃိန့ၣ် ထံဖိကီၢ်ဖိကမျၢၢ်န့ၣ် ခဲခဲအံၤန့ၣ် ကဘၣ်ဖးဝဲလံာ်လၢခိၣ်ခံလီၤလး ဒီးတၢ်ဂ့ၢ်ဝဲန့ၣ်အဖီခိၣ်သတးအဃိန့ၣ် ပကဘၣ်ဃိထံ ဒီးပကဘၣ်ဟ့ၣ်သဆၣ်ထီၣ်က့ၤပသး ခီပညီလၢ တမ့ၢ်လၢပကဘၣ် တၢ်ဒါန့ၢ်ဝဲကျဲဒီး ပကဆီၣ်သနံးတံၢ်လီၤပသး တမ့ၢ် ပကဘၣ်ဒုးဖျါထီၣ်က့ၤတၢ်လၢအဟူးဂဲၤ လၢအမ့ၢ်တီလၢအကံၢ်စီအိၣ်သ့ၣ်တဖၣ်အဂ့ၢ်အကျိၤန့ၣ်လီၤ. ဒီပုၢ်ဒီဝဲၢ်ဟါလၢဂ့ၤကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲးမ့ၢ်နီၤ. အဝဲ ဒ်တဲတ့ၢ်အသိးလီၤ. မ်သုတၢ်စူၢ်တၢ်နာ်ကစၢ်ဆိၣ်ဂ့ၤသုကိးဂၤဒဲး, မ့ၢ်တၢ်ဆၢဂ့ၤသုလီၤ. မ်ပှၤကလုာ်ကအိၣ်ဒီးတၢ်ဃူတၢ်ဖိးအဂီၢ်မ့ၢ်နီၤ. တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး, နၤလၢအဂ့ၤ နံၤလၢအဂ့ၤ ဂီၤလၢအဂ့ၤကိးဂၤဒဲး, ထံၣ်လိာ်ကဒီးသးလၢတၢ်ကစီၣ်လၢမ့ၢ်လီၤတူၢ်လိာ်ဆိကဒီးအသီတဘျီန့ၣ်လီၤ. တၢ်ဘျုး.